ကီၢ်ကးအသုးဒီး ကညီတၢ်ပၢၢ်ဆၢသုးတဖၣ်အဘၢၣ်စၢၤ သုးဂ့ၢ်ဝီတၢ်သဘံၣ်သဘုၣ်တဖၣ်အဃိ ကၠီၣ်တဲၣ်ပယီၤကီၢ်ဆၢတၢ်ကူၣ်လဲၤမၤကၤ ဘၣ်လီၤတူာ်ဝဲလၢ 40 မျးကယၤညါအဂ့ၢ် ကၠီၣ်တဲၣ်စဲးဖီကဟၣ်တၢ်မၤကစၢ်ကရၢ FTI တဲဝဲန့ၣ်လီၤ. ကၠီၣ်တဲၣ်ဒီး အၣ်စံယၣ်ထံကီၢ်လၢအဂၤတဖၣ်တကပၤ ပနံာ်လၢဆၢနုာ်ဝဲဆူကီၢ်ပယီၤပူၤဒီး စဲးသိတဖၣ် ဘၣ်ခီဂာ်ဝဲကျဲဖဲ ကၠီၣ်တဲၣ်တၢ်ကီၢ်ရ့ၣ် ဝ့ၢ်မဲဆီးတဆီဝံၤ နုာ်လီၤဝဲဆူကီၢ်ပယီၤဝ့ၢ်ရၤမတံန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢ ထံကီၢ်ခံဘ့ၣ်တၢ်ကူၣ်လဲၤမၤကၤန့ၣ် ကိးမုၢ်နံၤဒဲးအိၣ်ဝဲ 100 ဘံလံယၣ်ဘျဲၣ်ညါလီၤ. သုးဂ့ၢ်ဝီတၢ်သဘံၣ်သဘုၣ်မ့ၢ်ယံာ်ထီၣ်န့ၣ် လၢတၢ်ကူၣ်လဲၤမၤကၤတကပၤ တၢ်ဘၣ်ဒိဘၣ်ထံးဟဲအိၣ်ထီၣ်ဝဲအဂ့ၢ် ကၠီၣ်တဲၣ်စဲးဖီကဟၣ်တၢ်မၤကစၢ်ကရၢ FTI အစုတီၤဖီလာ် ကီၢ်ဆၢတၢ်ကူၣ်လဲၤမၤကၤကရၢ ပှၤပၢၤလီၢ်ဆ့ၣ်နီၤ Sodium Tuchidam တဲဝဲလီၤ. ဘၣ်ထွဲဒီးတၢ်ဂ့ၢ်အံၤန့ၣ် သုးကီၣ်ကးဒီးကလုာ်ဒူၣ်ဖီၣ်စုကဝဲၤခံကပၤလၢ ကဃုထံၣ်န့ၢ်တၢ်ဘၣ်ဆှဲကျိၤကျဲအဂီၢ် မုၢ်လၢ်ဝဲအဂ့ၢ် Sodium Tuchida တဲဝဲန့ၣ်လီၤ. ကီၢ်ကၠီၣ်တဲၣ်တၢ်ကူၣ်လဲၤမၤကၤဝဲၤကျိၤအတၢ်ပာ်ဖျါအဖီခိၣ် အပူၤကွံာ်လါယနူၤအါရံၤဒီး လါဖ့ၤဘြူၤအါရံၤအပူၤ ကၠီၣ်တဲၣ်ဆၢဖနံာ်ဆူ ကီၢ်ပယီၤအိၣ်ဒၣ်ထဲ 27.5 ဘံလံယၣ်အဃိ လီၤဆီဒိၣ်န့ၢ်ဒံးအပူၤကွံာ်နံၣ် ဝးဖီၣ် 1.7 မျးကယၤန့ၣ်လီၤ. ဒံၣ်စဲၣ်သိပာ်ဃုာ်တၢ်ဆၢနုာ်ပနံာ်လၢအဂၤတဖၣ် အါထီၣ် 1.47 မျးကယၤဘၣ်ဆၣ် မ့မ့ၢ်တၢ်ဆၢနုာ်စဲးသိတခီ လီၤစှၤဝဲ ဝးဖီၣ် 9-3 မျးကယၤန့ၣ်လီၤ. တၢ်ဆၢနုာ်တၢ်ဆၢထံအိၣ်ဝဲ 5.48 မျးကယၤ, ရီဘၣ်အိၣ်ဝဲ 1.83 မျးကယၤ, အံသၣ်ဆၢ 17.8 မျးကယၤဒီး တၢ်သူၣ်တၢ်ဖျးတၢ်ပီးတၢ်လီအိၣ်ဝဲ 4.94 မျးကယၤအဂ့ၢ် လံာ်တၢ်ပာ်ဖျါပူၤပာ်ဖျါဃာ်ဝဲန့ၣ်လီၤ. ရၤမတံတၢ်ကီၢ်ရ့ၣ် ကီၢ်ဆၢတၢ်ကူၣ်လဲၤမၤကၤန့ၣ် မ့ၢ်ကၠီၣ်တဲၣ်ပယီၤကီၢ်ဆၢတၢ်ကူၣ်လဲၤမၤကၤ ယဲၢ်ခါအကျါတခါလီၤ. ကၠီၣ်တဲၣ်ပယီၤကီၢ်ဆၢ ထံကီၢ်ခံဘ့ၣ်တၢ်ကူၣ်လဲၤမၤကၤတၢ်လီၢ်အိၣ်ဝဲနွံတီၢ်ဘၣ်ဆၣ် ကၠဲးလက် မဲၢ်စဲး ကီၢ်ဆၢတၢ်ကူၣ်လဲၤမၤကၤတဖၣ်တခီ လၢ 2020 နံၣ်လံၤလံၤ ဘၣ်တၢ်ပတုာ်ကွံာ်ဃာ်ဝဲဝံၤ လၢကတီၢ်အံၤ ကူၣ်လဲၤမၤကၤတၢ်လၢ ကီၢ်ဆၢတၢ်လီၢ်ယဲၢ်တီၢ်လၢမ့ၢ် တၢ်ဆံးလ့ၣ် ရၤမတံ နဘူးလဲၣ်ထံခံ မီတၢ် ကီၢ်သီ တၢ်ကူၣ်လဲၤမၤကၤတၢ်လီၢ်တဖၣ်န့ၣ်လီၤ. ကီၢ်ပယီၤန့ၣ် လၢကီၢ်ကၠီၣ်တဲၣ်တဆီ တၢ်ကူၣ်လဲၤမၤကၤတကပၤ မလ့ၡါန့ၣ် ဆၢနုာ်ဝဲ 31 မျးကယၤ, လါအိၣ် 28 မျးကယၤ, ခၣ်ဘီဒံယါဆၢနုာ်ဝဲ 17 မျးကယၤဝံၤ ကီၢ်ပယီၤတကပၤ တၢ်ဆၢနုာ်ပနံာ်တခီ အိၣ်ဒၣ်ထဲ 24 မျးကယၤအဂ့ၢ် ကၠီၣ်တဲၣ်စဲးဖီကဟၣ်တၢ်မၤကစၢ်ကရၢ FTI လံာ်တၢ်ပာ်ဖျါပူၤပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢဝ့ၢ်ရၤမတံပူၤ သုးကီၣ်ကးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဘၢၣ်စၢၤ ဖဲတၢ်ဒုးကဲထီၣ်အကတီၢ် ကၠီၣ်တဲၣ်ထံဂုၤကီၢ်ဂၤကိတိာ်ပာ်ဃုာ် တၢ်ဒီသဒၢကိတိာ်ဒီး ခိၣ်နၢ်ဒိၣ်ထီလၢအဂၤတဖၣ်စ့ၢ်ကီး ဟဲဆူတၢ်ကီၢ်ရ့ၣ် ဝ့ၢ်မဲဆီးဝံၤ တဲပီၣ်တဲသကိးဝဲ ကီၢ်ဆၢတၢ်ဘံၣ်တၢ်ဘၢအဂ့ၢ်ဝီတၢ်အိၣ်သးဒီး တၢ်ကူၣ်လဲၤမၤကၤပနံာ်တၢ်အိၣ်သးတဖၣ်ဒ်န့ၣ်လီၤ.